န့ၣ် တၢ်ဆိၣ်ဂ့ၤလီၤ. ဒီးတနံၣ်တဘျီနံၣ်တဘျီ ပအိၣ်ဒီးတၢ်ဃုာ်ဒီးဝဲဒၣ်ပှၤလံာ်စီဆှံကၠိဖိတၢ်အီၣ်ကိးမုၢ်နံၤန့ၣ် ယမၤ အဃိန့ၣ် တနံၣ်ညါအံၤ လၢကစၢ်အဘျုးဖှိၣ် အဃိန့ၣ်န့ၣ် ပဒိးန့ၢ်ဘၣ်ပလၢပှဲၤဘၣ်ဒီးထီၣ်ညၣ် ပဒုးအီၣ်ဘၣ်ပှၤကၠိဖိတၢ်အီၣ်ဒီး အဃိန့ၣ် ပအဲၣ်ဒိးလၢပတၢ်မုၢ်ကၠိခိၣ်ကစံးဘျုးတၢ်မးနီၤ ဆဲးဆဲးဝါဒၣ် တၢ်ဘျုးဒိၣ်မး တၢ်အဒိၣ် တၢ်အဆိန့ၣ် ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ဘၣ် တံၤဖိသကိးဖိသ့ၣ်တဖၣ်လၢသူၣ်အိၣ်သးအိၣ်ဘၣ် အဲၣ်ဘၣ်ပတၢ်နီၣ်မုၢ်တၢ်ကဝီၤလံာ်စီဆှံကၠိနိၣ်ဖိ ဒီးကတဲာ်ကတီၤန့ၢ်ဘၣ် ပကၠိဖိသ့ၣ်တဖၣ်လၢကသူၣ်ဘၣ်ဘီၣ်သ့ၣ်တဖၣ် တၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ်နီၤ ပထံၣ်န့ၢ်ဘၣ်ယွၤအဘျုးဖှိၣ်ကသးဒီး ပစံးဘျုးကစၢ်ယွၤ ဒီးပစံးဘျုးဘၣ်စ့ၢ်ကီး ပတံၤသကိးသ့ၣ်တဖၣ်လၢသူၣ်အိၣ်သးအိၣ်ဘၣ်ကိးဒံနီၢ်ဂၤဒဲး လၢတၢ်သူၣ်အိၣ်သးအိၣ်တၢ်ကတဲာ်ကတီၤသ့ၣ်တဖၣ်အံၤနီၤ မ့ၢ်တၢ်လၢပှဲၤနံၤကွံာ်ဝဲဒၣ်လၢ ပဝဲသ့ၣ်တဖၣ်အဂီၢ်ကသးဒီး ပစံးဘျုးဘၣ်သုဒိၣ်မး ဒီးပဆၢဂ့ၤဆၢဝါဘၣ်စ့ၢ်ကီးသုဝဲသ့ၣ်တဖၣ်ကိးဒံနီၢ်ဂၤဒဲး, မ်ယွၤတၢ်ဆိၣ်ဂ့ၤအါန့ၣ် ကလီၤဘၣ်လၢသုလိၤ, တၢ်လၢာ်ဘူၣ်လၢာ်စ့လၢလၢာ်ကွံာ်ဝဲသ့ၣ်တဖၣ်န့ၣ် ကစၢ်ယွၤကမၤဘျီမၤပှဲၤန့ၢ်က့ၤသုအစးဘၣ်အစး, ဒီးကစၢ်ယွၤကမၤဘျီမၤပှဲၤစ့ၢ်ကီးသုတၢ်တိာ်တၢ်မုၢ်လၢ်သ့ၣ်တဖၣ်, သုဟံၣ်ဖိဃီဖိတဒူၣ်ဘၣ်တဒူၣ်တစုန့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးစံးဘျုးက့ၤသုဝဲကိးဒံနီၢ်ဂၤဒဲးလီၤ. တၢ်ဘျုးလီၤ, မ့မ့ၢ်ကဲသးဝံၣ်ဒၣ်န့ၣ် ဘၣ်လံ. စံးဘျုးယွၤလၢဟီၣ်ခိၣ်ခံလၢ, စံးဘျုးယွၤလၢအလုၢ်အမၤ, လၢတၢ်ခဲလၢာ်စံးဘျုးယွၤ. တၢ်ဘျုးဒိၣ်မးလီၤ သးပှၢ်လီၤစံးယွၤဧၢ, လၢအမ့ၢ်တၢ်မၤသကိးတၢ်မ့ၢ်ဂ့ၤ, ဒီးကၠိဖိမ့ၢ်ဂ့ၤ, လၢဆၢကတီၢ်နၣ်ရံၣ်ခါအံၤ, တၢ်ကတဲာ်ကတီၤပာ်စၢၤ တၢ်အီၣ်တၢ်အီလၢပဝဲဒၣ် ပှၤပာ်သ့ၣ်မၤလၤကပီၤကစၢ်သးဝံၣ်သ့ၣ်ညါ, ဒီးဆိၣ်ဂ့ၤ အီၣ်မူဂ့ၤဘၣ်, ဒီးပှၤလၢဒုးအီၣ်ပှၤ, ကၠိဖိလီၢ်လံၤမ့ၢ်ဂ့ၤ, နဝဲ ဒုးအီၣ်ပှၤလၢ တဘျီညါအံၤန့ၣ် ဟဲစိာ်န့ၢ်က့ၤဝဲသ့ၣ်တဖၣ်လၢ တၢ်သူၣ်မံသးမုာ်, ဒီးလၢတၢ်အိၣ်မူဆူညါ ဘၣ်ဆိၣ်ဂ့ၤအါထီၣ်လၢကစၢ်, မၤစၢၤပှၤခံခီယီၤဘၣ်လၢခရံာ်နတ့တၢ်ပာ်သးယွၤအလၢမူခိၣ်ဧၢ, အၤမ့ၣ်. ကဲ, အဝဲန့ၣ် ကဲဝဲပဒ့မုၣ် အတၢ်ဆီၣ်ထွဲမၤစၢၤ ပဒ့မုၣ်မး ပဒ့မုၣ်တၢ်ဆီၣ်ထွဲမၤစၢၤလၢတၢ်အီၣ်, တၢ်အီၣ်လၢလံာ်စီဆှံကၠိ, အဝဲတၢ်အီၣ်တဘျီပကးအံၤအဂီၢ်, ထီၣ်ညၣ်, လၢန့ၣ်, ထီၣ်ဒံၣ် ဝဲနီၤ, ပစံးဘျုးကစၢ်ယွၤလီၤ လၢပအိၣ်ဒီးပတံၤသကိး, ပဒ့မုၣ် အသူၣ်အသးဝါ, ယွၤစ့တၢ်မၤဘူၣ် လၢလံာ်စီဆှံကၠိအဂီၢ်, တၢ်မုၢ်ကၠိခိၣ်နီၣ်ယၤ, ဝံၣ်မး လၢသုဒီမ့ၢ်ယၤ ပှၤဒိၣ်, သးပှၢ်, သးပှၢ်အံၤလီၤ ဖီကသူဝံၣ်မး ဖီကသူမးလီၤပှၤ, ပစံးမတၤတၢ်အိၣ်ဖှိၣ် ဖီကသူမး, ပမ့ၢ်မၤတၢ်တၢ်ကျဲၤဘျီက့ၤ, အဝဲဖီန့ၢ်ပှၤကသူနီၤ, ပဝဲပဘၣ်စံးဘျုးပဒီပုၢ်ဝဲၢ်လၢထံဂုၤကီၢ်ဂၤ, ပဆီၣ်ထွဲမၤစၢၤ ပဒ့မုၣ်, ပဒ့ဖိ သ့ၣ်တဖၣ်လၢတၢ်အီၣ်တၢ်အီန့ၣ်လီၤ. လၢန့ၣ်ပပၢ်သရၣ်ဒိၣ်, တၢ်ဘျုးတၢ်ဘျုးယၤဆိၣ်ဂ့ၤ.